တနံၤညါအံၤမ့ၢ်ဝဲဒၣ်ပှၤစီဆှံ Saint Mary Magdalene de Rossi အမူပူၤနံၤစီဆှံန့ၣ်လီၤ. ဒီးလၢနၤစံးဒၣ်ဆၢကတီၢ် မ့ၢ်ဝဲဒၣ်ပှၤတဂၤလၢအစူၢ်နာ်ဝဲဒၣ် ပာ်လုၢ်ပာ်ပှ့ၤဝဲဒၣ်ကိးဘိစီဆှံတဂၤန့ၣ်လီၤ. ဒီးဖဲအသးနံၣ်အိၣ်ဝဲဒၣ် 10 နံၣ် ဒိးန့ၢ်ဘၣ်ဝဲကိးဘိစီဆှံန့ၣ်ဒီး ကအိၣ်ဆီအိၣ်ဆှံအသးလၢကစၢ်ယွၤအဂီၢ် ဃ့ထုကဖၣ်ဝဲဒၣ်န့ၣ်လီၤ. ဒီးဖဲအသးနံၣ်အိၣ်ဝဲဒၣ် 16 နံၣ် လဲၤနုာ်လီၤအိၣ်ဝဲဒၣ်လၢဖံဝါကရၢန့ၣ်လီၤ. ကိးမုၢ်နံၤဒဲးဒိးန့ၢ်အီၤဘၣ်ဝဲဒၣ်ကိးဘိစီဆှံ အိၣ်ဃုာ်ဝဲဒၣ်ဒီးကစၢ်ယွၤန့ၣ်လီၤ. တူၢ်ဘၣ်ဝဲဒၣ်တၢ်ကီတၢ်ခဲသ့ၣ်တဖၣ် ဒီးတၢ်လ့ပစီသ့ၣ်တဖၣ်, ဘၣ်ဆၣ်သနာ်က့ အတၢ်ဃ့ဘါထုကဖၣ်သ့ၣ်တဖၣ် ဒီးအိၣ်ဝဲဒၣ်ဒီးတၢ်အၢၣ်လီၤသ့ၣ်တဖၣ် လၢကစၢ်ယွၤအဖီခိၣ်သ့ၣ်တဖၣ်န့ၣ် ကတိၤတၢ်ဒီးကစၢ်ယွၤထီဘိ ခီဖျိတၢ်ထုကဖၣ်န့ၣ်လီၤ. ဒီးအနီၢ်ကစၢ်ဒၣ်ဝဲ အိၣ်ဝဲဒၣ်ဒီးတၢ်သိၣ်တၢ်သီသ့ၣ်တဖၣ်ဒီးတၢ်ဆီၣ်လီၤသးသ့ၣ်တဖၣ်လၢအတၢ်ထံၣ်အပူၤ ထံၣ်ဘၣ်ဝဲဒၣ်မိၢ်မၤရံယၤလၢအတူၢ်ဘၣ်ဝဲဒၣ်တၢ်သးဘၣ်ဒိန့ၣ်ဒီး တူၢ်ဘၣ်ဝဲဒၣ်ဒီးထံၣ်ဘၣ်ဝဲဒၣ် 16 နၣ်ရံၣ်အတီၢ်ပူၤန့ၣ်လီၤ. ဒ်အအိၣ်ဒီးတၢ်ပညိၣ်သ့ၣ်တဖၣ် အတၢ်မုၢ်လၢ်သ့ၣ်တဖၣ်အသိးန့ၣ်ဒီး ကစၢ်ယွၤမၤလၢထီၣ်ပှဲၤထီၣ်န့ၢ်အီၤ ဒီးမၤစၢၤအီၤန့ၣ်လီၤ. ဖဲအသးနံၣ်အိၣ်ဝဲဒၣ် 41 နံၣ်သံဝဲဒၣ် ဖဲ 1671 နံၣ် လါမ့ၤထီၣ် 25 သီန့ၣ်လီၤ.